ပတူၢ်လိာ်မူဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၢ်ပျဲစ့ခဲအံၤကတဲပၠးဝဲဒၣ်တၢ်တဲပူၤ အခိၣ်တီမ့ၢ်ဝဲဒၣ် တၢ်အ့ၣ်လိာ်ဆိးက့လၢ ဖိဖိဒီးယူယူခံဂၤအဘၢၣ်စၢၤန့ၣ်လီၤ. တၢ်ဟံးပူတခါအံၤ ဘၣ်တၢ်ဟံးန့ၢ်အီၤလၢ Rooted Treasure YouTube Channel န့ၣ်လီၤ. ဘၣ်တနံၤန့ၣ် ပှၤဒီသကိးဖိခံဂၤ လၢအမ့ၢ်ဖိဖိဒီးယူယူန့ၣ် စးထီၣ်တဲအါလိာ်သးတၢ်လီၤ. စးထီၣ်ဖဲန့ၣ် ဒီသကိးခံဂၤအံၤ တတဲသကိးလၢၤတၢ်ဘၣ်, အိၣ်လၢတနွံညါအတီၢ်ပူၤန့ၣ်လီၤ. ဘၣ်တဟါန့ၣ် မ့မ့ၢ်ဖိဖိတခီ က့ၤနုာ်လီၤဆူလီၢ်မံအပူၤဒီး မံသပ့ၤဘၣ်အသးန့ၣ်လီၤ. မ့မ့ၢ်ယူယူတခီ မံဝဲတန့ၢ်ဘၣ်, ဆိကမိၣ်ဝဲဒၣ်တၢ်ကဲထီၣ်သးလၢအဒီသကိးခံဂၤအဘၢၣ်စၢၤန့ၣ်လီၤ. ဖဲဖိဖိမံသပ့ၤဘၣ်အသးအခါ လၢအတၢ်မံမီၢ်အပူၤန့ၣ် ထံၣ်ဝဲဒၣ် ယူယူလီၤအုးလၢထံခီဖျိလၢမူခိၣ်စူၤထံဒိၣ်လီၤအဃိန့ၣ်လီၤ. ဖဲန့ၣ်အခါ ဖိဖိဂုာ်ကျဲးစၢးမၤစၢၤဘၣ်ဆၣ်တန့ၢ်ဘၣ်. အဝဲပၢၢ်ထီၣ်သတူၢ်ကလာ်လၢအတၢ်မံမီၢ်အပူၤဒီး အသးအုးဒိၣ်မးလီၤ. လၢမုၢ်ဆ့ၣ်ထီၣ်ဒီး ဖိဖိလဲၤစံၣ်ကရီလၢယူယူအအိၣ်ဒီးတဲဘၣ်အီၤ ဘၣ်ဃးဒီးအတၢ်မံမီၢ်န့ၣ်လီၤ. အဝဲစးထီၣ်ဟ့ပျၢ်အတၢ်ကမၣ်လၢယူယူအအိၣ်ဒီး ယူယူစ့ၢ်ကီးပျၢ်အတၢ်ကမၣ်န့ၣ်လီၤ. ဖဲလၢအဝဲသ့ၣ်ခံဂၤဟ့ဝံသးစူၤဒီး ပျၢ်လိာ်အသးတၢ်ကမၣ်ဝံၤလီၢ်ခံ စးထီၣ်ဂဲၤလိာ်ကွဲဝဲ ဒ်သိးလၢအတၢ်အဲၣ်တၢ်ကွံအပူၤလီၤ. ဒီးအဝဲသ့ၣ်ခံဂၤ အၢၣ်လီၤလိာ်အသးလၢ စးထီၣ်ခဲအံၤဒီးဆူညါ လၢအဝဲသ့ၣ်ခံဂၤအဘၢၣ်စၢၤအတၢ်အ့ၣ်လိာ်ဆိးက့တအိၣ်လၢၤဘၣ်လီၤ. တၢ်တဲပူတခါအံၤ ဟ့ၣ်ပှၤတၢ်မၤလိလၢ ပတဘၣ်စၢဃာ်ပှၤဂၤအတၢ်ကမၣ်ဘၣ်. ပမ့ၢ်စၢဃာ်ပှၤဂၤအတၢ်ကမၣ်န့ၣ် မုၢ်တနံၤကကဲထီၣ်တၢ်ပီၢ်ယၢ်လၢအစဲၤခံလၢပဂီၢ်န့ၣ်လီၤ. လၢတၢ်န့ၣ်အဃိ မ်ပကဝံသးစူၤလိာ်ပသး ဖဲလၢတၢ်ဆၢကတီၢ်အိၣ်ဒံးဒီးပှၤအခါန့ၣ်လီၤ. ပစံးဘျုးစံးဖှိၣ်ဘၣ် ပှၤဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူအဝဲအံၤ ကဲဘျုးန့ၣ်ဒီး မ်သုက like ဒ်သိးပကမၤဂ့ၤထီၣ်လၢခါဆူညါန့ၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုကိးဂၤဒဲးန့ၣ်.